ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲဒၣ်တနံၤညါအံၤ ပကလဲၤဝဲဒၣ်လၢတၢ်ကစီၣ် အဝဲတၢ်ဂ့ၢ်တၢ်ကျိၤ, တၢ်ကစီၣ်တၢ်ဂ့ၢ်တၢ်ကျိၤဒီး ပထံၣ်ဘၣ်လၢ ဟဲထီၣ်ကလုာ်ကလုာ်လီၤမ့ၢ်နီၤ. ဘၣ်ဃးလၢတၢ်ဘိၣ်တခါန့ၣ် အဝဲတၢ်ဘိၣ်လၢတၢ်တိစၢၤမၤစၢၤတခါန့ၣ် ယထံၣ်ဒ်တနီၤ အါတက့ၢ်လဲၤတုၤလၢကညီဖိအကျါလံမ့ၢ်နီၤ. ခီပညီလဲၤတုၤဝဲဒၣ်တၢ်ဂ့ၢ်တခါန့ၣ်ဒီး ယကတဲပၠးလီၤ တတဲလၢအဂ့ၢ်လၢၤဘၣ်. ဒီးပထံၣ်ဒၣ်လၢ KNU ပိာ်မုၣ်ကရၢကွဲးတမံၤ တဲတမံၤစ့ၢ်ကီးမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်န့ၣ်နီၤ တၢ်ဘိၣ်သ့ၣ်တဖၣ်န့ၣ် တနီၤန့ၣ်လဲၤတုၤဝဲဒၣ်လၢ အဝဲဒၣ်ပသ့ၣ်ညါလၢ KNU အဝဲဒၣ် ဖၣ်ကီၢ်ရ့ၣ်ပူၤမ့ၢ်နီၤ လၢအဝဲဒၣ်တၢ်လီၢ်ဟီၣ်ကဝီၤဒီး ပသ့ၣ်ညါဒ်သိးလၢ အဝဲလဲၤတုၤဝဲဒၣ်လၢတၢ်အဝဲဒၣ်တနံၤဆါကီၢ်ဆၣ်ဟီၣ်ကဝီၤပူၤ ဘၣ်ဆၣ်သနာ်က့ ပှၤလဲၤဟ့ၣ်လီၤဝဲဒၣ် ပှၤဘၣ်ကီဘၣ်ခဲလၢအအိၣ်ဝဲဒၣ်လၢ အဝဲ ပသ့ၣ်ညါဝဲဒၣ်လၢအဝဲဒၣ်ဒူပျၢ်ယၤကီၢ်ရ့ၣ်မ့ၢ်နီၤ ခီပညီလၢသုးက့ဃု လၢ KNU KNLA သုးက့ဃုဟီၣ်ကဝီၤ ပှၤလၢသဝီဖိလၢဃ့ၢ်မှံဟးဖျိး လဲၤသုးလီၢ်သုးကျဲ လဲၤအိၣ်လဲၤဆိးဝဲဒၣ်လၢသုးက့နွံဟီၣ်ကဝီၤပူၤသ့ၣ်တဖၣ်န့ၣ် တၢ်မၤစၢၤတဖၣ်လဲၤတုၤလၢအဝဲသ့ၣ်အိၣ်မ့ၢ်နီၤ. ခီပညီန့ၣ် လဲၤတုၤဝဲဒၣ်လၢ နဘူးဟီၣ်ကဝီၤသ့ၣ်တဖၣ်န့ၣ် န့ၣ်တနီၤ ဘၣ်ဆၣ်သနာ်က့နီၤ အဝဲဂ့ၤလီၤ တၢ်မၤစၢၤဒီး တနီၤဒ်ပဲာ်ထံနီၤဖးအိၣ်ဒံးမ့ၢ်နီၤ လၢ KNU ခိၣ်နၢ်ပၤ ယနၢ်ပၢၢ်ပိာ်အခံဘၣ်တၢ်ခါန့ၣ် အဒ်န့ၣ် ယတတဲလၢအဂ့ၢ်ဘၣ် တကဲထီၣ်တၢ်ဘျုးတၢ်ဖှိၣ်စ့ၢ်ကီးဘၣ်. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်လၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် အဝဲတချုးလၢပကလဲၤဝဲတၢ်ကစီၣ်ဒံးဘၣ်ဒ်န့ၣ် အဝဲဒၣ်ခဲတနံၤညါအံၤလၢကၠီၣ်တဲၣ်ကီၢ်မ့ၢ်နီၤ သနာ်က့လၢပအိၣ်ခဲခဲဒ်န့ၣ် လၢကီၢ်အမဲရကၤဒ်ကမ့ၢ်နၢ်မုၢ်ဃ့ၢ်လီၤလီၤ. ဘၣ်ဆၣ်သနာ်က့ ဖဲယပာ်လီၤယတၢ်ကစီၣ်ဒ်တၢ်ဆၢကတီၢ်ကစဲးခံဂၤဒ်တယာ်ဘၣ်နီၤ. သနာ်က့တၢ်ကစီၣ်နဘၣ် update ဝံၤ နကဘၣ် post လီၤက့ၤန့ၣ် နဘၣ်ဟံးတၢ်ဆၢကတီၢ်အိၣ်တခီနၣ်ရံၣ်ဘျဲၣ်ဘျဲၣ်ညါမ့ၢ်နီၤ. နတဲလီၤဝံၤန့ၣ် အဃိန့ၣ် လၢကၠီၣ်တဲၣ်ကီၢ်န့ၣ် ဖဲကၠီၣ်တဲၣ်ကီၢ်န့ၣ် တနံၤညါအံၤနီၤ ကဘၣ်ဝဲဒၣ်ဖဲ ဂီၤခီအဆၢကတီၢ်လၢကၠီၣ်တဲၣ်ကီၢ် လါမး 27 သီ လၢအဝဲဒၣ်ဂီၤခီခွံနၣ်ရံၣ်တခီနီၤ ကဘၣ်ဝဲဒၣ်လၢကၠီၣ်တဲၣ်အနီၣ်ထိၣ်န့ၣ်နီၤ တၢ်လီၢ်ဟီၣ်ကဝီၤဒ်ပမ့ၢ်သ့ၣ်ညါဝဲဒၣ်လၢ ကီၢ်ဆၢတပၤမ့ၢ်နီၤ sorry ကီၢ်ဆၢတပၤန့ၣ် ကၠီၣ်တဲၣ်ကဘီယူၤဒုးသုးကဟးစၢ်တၢ်ခံဘ့ၣ်မ့ၢ်နီၤ အဝဲန့ၣ်ဟ့ၣ်ပလီၢ်ဝဲဒၣ်လၢတဘၣ်ပျံၤဘၣ်ဖုးတၢ်တဂ့ၤမ့ၢ်နီၤ မ့ၢ်ဝဲဒၣ်တၢ်ကဟးစၢ်ဝဲဒၣ်တၢ်ဘံၣ်တၢ်ဘၢလီၤ. အဝဲန့ၣ်ကမ့ၢ်ဝဲကၠီၣ်တဲၣ်ကဘီယူၤဒုးသုးလၢကိးဒၣ် F-16 မ့ၢ် ခံဘ့ၣ်မ့ၢ်နီၤ ကဘီယူၤဒုးသုးလၢအချ့ ကဟးစၢ်တၢ်လၢကၠီၣ်တဲၣ်အကီၢ်ဆၢန့ၣ် ခီပညီကဘီယူၤခံဘ့ၣ်န့ၣ် ကအိၣ်ဟးထီၣ်ဝဲဒၣ်လၢ ဖံၣ်စနိလိၣ်နီၤ ဝ့ၢ် လၢပသ့ၣ်ညါဝဲဒၣ်လၢကိးဒၣ်လၢအဝဲဒၣ် sorry အိၣ်လၢနၢ်ခီစဝၤ ယတဲကမၣ်ကဟးထီၣ်ဝဲလၢနၢ်ခီစဝၤ ကဟးထီၣ်ဝဲနၢ်ခီစဝၤဝ့ၢ်လၢကိးဒၣ်လၢ ဘ့တလံ ဘ့တလံ ဘ့တလံကဘီယူၤပျီဒုးသုး အဝဲကၠီၣ်တဲၣ်ကဘီယူၤဒုးသုးပျီဖဲန့ၣ် ဒီးကဟဲနုာ်လီၤဝဲဒၣ်ဆူ ကဝၤတၢ် ဟီၣ်ကဝီၤပူၤ ဒီးကဟးယူၤဝ့ၤဝီၤဝဲဒၣ်တၢ်လီၢ်န့ၣ် ပသ့ၣ်ညါဒ်သိး ပသ့ၣ်ညါဝဲဒၣ်လၢ ကလဲၤဝဲတုၤလၢ ကၣ်စနဘူရံတကပၤစ့ၢ်ကီးမ့ၢ်နီၤ ကယူၤဝဲ ကစးထီၣ်ယူၤဝ့ၤဝီၤဝဲဒၣ်လၢဒ်သိး ကၣ်စနဘူရံ မ့မ့ၢ်လၢကဝၤတၢ်ဟီၣ်ကဝီၤဒုဒီး ကနုာ်လီၤဝဲဒၣ်ဒ်သိးလၢ အဝဲဒၣ်မဲၢ်စီးအတၢ်ပၢဟီၣ်ကဝီၤကီၢ်ဆၢဖဲန့ၣ် ဒီးအဝဲဒၣ် ပသ့ၣ်ညါလၢ မဲၢ်စရံယါမ့ၢ်ဂ့ၤ ဒီးအဝဲဒၣ် ကလဲၤတစီၤစီၤတထၣ်စီၤယါကလဲၤဝဲဖဲန့ၣ်မ့ၢ်နီၤ ဒီးမဲၢ်ဟီစီၤဟီၣ်ကဝီၤသ့ၣ်တဖၣ်မ့ၢ်နီၤ ကဟးဝဲ တၢ်လီၢ်သ့ၣ်တဖၣ်န့ၣ် ကယူၤဝ့ၤဝီၤဝဲမ့ၢ်နီၤ ခီပညီကယူၤဝ့ၤဝီၤန့ၣ် အကဟဲကၠွါလီၤအသးလီၤမ့ၢ်နီၤ အဝဲတဲဝဲလၢကလံၤ အဝဲကဟဲယူၤပျးသးယဲန့ၣ်မ့ၢ်နီၤ ကလၢတၢ်ဘံၣ်တၢ်ဘၢအဂီၢ် တဲဝဲလၢခီဖျိလၢမဟါတသီခံသီန့ၣ် ထံၣ်ဝဲလၢ ပယီၤသုးသ့ၣ်တဖၣ်န့ၣ် မီၤစိရိၤသုးတဖၣ်ဃ့ၢ်နုာ်လီၤလၢကၠီၣ်တဲၣ်ကီၢ်အဃိန့ၣ် တဲဝဲဒၣ် အဃိန့ၣ် ဘၣ်တဘၣ်န့ၣ် ဒီပုၢ်ဒီဝဲၢ်လၢအိၣ်လၢ ယိၤကီၢ်တဖၣ်သုကထံၣ်လီၤမ့ၢ်နီၤ တဝီၤညါအံၤဧါ လၢသုအိၣ်တပၤန့ၣ် မုၢ်ဝါလံလၢပအိၣ်မုၢ်ဟါလီၤလီၤမ့ၢ်နီၤ ခဲလၢသုအိၣ်တပၤန့ၣ် ကဘၣ်လၢဂီၤခီခွံနၣ်ရံၣ်တခီမ့ၢ်န့ၣ် သုထံၣ်ဝဲကဘီယူၤဃ့ခံဘ့ၣ်ကဟးယူၤဝ့ၤဝီၤမ့ၢ်နီၤ ဟးယူၤယူၤတဘၣ်တီၤပယီၤသဲးတၢ်ဒ် ယနံၤဘၣ်တကဲဘၣ်နီၤ အဃိန့ၣ် အဝဲသ့ၣ်ကယူၤဝဲ အဝဲန့ၣ် ဒီပုၢ်ဒီဝဲၢ်လၢအိၣ်လၢကီၢ်ဆၢတဖၣ်ဒီး တဘၣ်ပျံၤဘၣ်ဂီၢ်တဂ့ၤမ့ၢ်နီၤ တမ့ၢ်လၢပယီၤသုးကဘီဘၣ်နီၤ အဝဲဘိးဘၣ်ရၤလီၤတဲဝဲ ဆိကမိၣ်ဒ်ပှၤလၢ update တၢ်ကစီၣ်ဒီးဃုတၢ်ကစီၣ်လၢကီၢ်ဆၢသ့ၣ်တဖၣ်ဒီး ကဘိးဘၣ်ရၤလီၤကတဲနၢ်ပၢၢ်ဒီပုၢ်ဒီဝဲၢ်အိၣ်လံမ့ၢ်နီၤ ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်တနံၤညါန့ၣ် တၢ်ကစီၣ်န့ၣ်ခံခါ တၢတခါန့ၣ် ကမ့ၢ်ဝဲဒၣ် sorry ကဘၣ်သၢခါမ့ၢ်နီၤ တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် အဝဲကီၢ်သူလ့ၤတၢ်ပၢဟီၣ်ကဝီၤမ့ၢ်နီၤ အဝဲကညီကီၢ်စဲၣ် လၢပသ့ၣ်ညါဝဲဒၣ် KNU အဝဲ KNU ဒူပျၢ်ယၤကီၢ်ရ့ၣ် KNLA အဝဲဒၣ်သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤန့ၣ် ဖဲလါမးၡးတလါတီၢ်ပူၤန့ၣ် တၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤခွံဖျၢၣ် တၢ်ဂ့ၢ်တၢ်ကျိၤလၢဘၣ်တၢ်က့ၤ update က့ၤကွဲးက့ၤဝဲတၢ်ဂ့ၢ်တၢ်ကျိၤနီၤ တတီၤဘၣ်တတီၤလၢခွံဖျၢၣ်မ့ၢ်နီၤ. အဃိန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်နီၤ မဟါတနံၤဒီးပပာ်တၢ်ဂီၤမူ ယပာ်ထီၣ်ဝဲဒၣ်သုးခိၣ်စ့ဝါတၢ်ဂီၤမူတခါန့ၣ် ပှၤနီၤဒီးဆိကမိၣ်လၢတၢ်ဂီၤမူလီၢ်လံၤမ့ၢ်နီၤ သနာ်က့တမ့ၢ်တၢ်ဂီၤမူလီၢ်လံၤဘၣ် တၢ်ဂီၤမူသီလီၤဝဲန့ၣ် အတၢ်ဂီၤမူအပၢ်အံၤန့ၣ် လၢယအိၣ်ဒီဒူၣ်ဘၣ်ဆၣ်သနာ်က့ ကြၢးလၢပာ်လီၤဒီးပပာ်လီၤ တကြၢးလၢပာ်လီၤဘၣ်တဖၣ်န့ၣ် ပတပာ်လီၤဘၣ် ဘၣ်မနုၤအဃိလဲၣ်န့ၣ် အဝဲ ဆိကမိၣ်ဒီပုၢ်ဒီဝဲၢ်လၢအဒိသူၣ်ဒိသးဘၣ်န့ၣ် အသ့ၣ်ညါဝဲလီၤမ့ၢ်နီၤ တၢ်ဂီၤမူဝဲန့ၣ် အသီအလီၢ်လံၤဧါန့ၣ် သနာ်က့ ပှၤလၢတခီတၢၤတၢ်အိၣ်တနီၤအံၤအဃိန့ၣ်မ့ၢ်နီၤ တဒူၣ်န့ၣ်အီၤဒုဒီး ပတဟံးတၢ်ကမၣ်လၢအဝဲသ့ၣ်ဘၣ် အတၢ်ထံၣ်အိၣ်ဒ်န့ၣ် မၤဒ်န့ၣ်မ့ၢ်နီၤ. အဝဲ တၢ်လၢပှၤအဲၣ်ကလုာ်ဒီးပှၤအဲၣ်တၢ်ကရၢကရိန့ၣ် ကွၢ်ဒံးမ့ၢ်နီၤ တၢ်အိၣ်သးန့ၣ် အဃိန့ၣ် ကီဒိၣ်မး တၢ်လၢကမျၢၢ်စ့ၢ်ကီးမ့ၢ်နီၤ. အဃိန့ၣ်အီၤဒ်န့ၣ် ယကတဲပၠးဝဲဒၣ် တၢ်ဂ့ၢ်တၢ်ကျိၤလၢသုးက့ဃုအပူၤန့ၣ်ဒီး အဝဲဘၣ်ဃးလၢ အဝဲ KNLA ဒီး PDF အတၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤတဖျၢၣ်ဘၣ်တဖျၢၣ်အတၢ်ဂ့ၢ်တၢ်ကျိၤ လၢဘၣ်တၢ်ကွဲးလီၤဝဲတၢ်ဂ့ၢ်တၢ်ကျိၤလၢ ပှၤကွဲးဒၣ်အီၤတဂၤအံၤန့ၣ် မံၤလၢ နၢ်စူၣ်ပၣ်ခၣ်မ့ၢ်နီၤ, နၢ်စူၣ်ပၣ်ခၣ်န့ၣ် အခီပညီန့ၣ် မ့ၢ်ဒၣ်အဝဲကညီလၢမိၢ်ထံးတပၤ အဝဲကွဲးဝဲတၢ်ဂ့ၢ်တၢ်ကျိၤမ့ၢ်နီၤတခါ, ဒီးတၢ်ကစီၣ်ခံခါတခါန့ၣ် ပကလဲၤဝဲဒၣ်ဘၣ်ဃးဝဲဒၣ်လၢ KNU အတၢ်ဒီသဒၢအဝဲၤကျိၤခိၣ်မ့ၢ်နီၤ, လၢအခဲအံၤအဝဲဟ့ၣ်ကွဲးဝဲဒၣ်လံာ်ဟ့ၣ်ယုၢ် ခီပညီလံာ်ဟ့ၣ်ဂံၢ်ဘါဆူအဝဲဒၣ် ကညီကလုာ်လၢအအဲၣ်ဘၣ် အဝဲခီပညီတၢ်ပၢၢ်ဆၢသုးခဲလၢာ်လီၤမ့ၢ်နီၤ, ပှၤလၢအဲၣ်ဘၣ်အသုးလၢပၢၢ်ဆၢသကိးတၢ်မ့ၢ်နီၤ, ခီပညီန့ၣ် အဝဲသ့ၣ် အဝဲကွဲးဟ့ၣ်ဂံၢ်ဘါဝဲသုးခိၣ်သုးနၢ်သ့ၣ်တဖၣ်ဒီးသုးမုၢ်သံၣ်ဘိဒီး သ့ၣ်တဖၣ်အဂ့ၢ်အကျိၤဒ်လဲၣ်ခဲကတဖးပၠးဒီပုၢ်ဒီဝဲၢ်, မ့ၢ်ဝံၤန့ၣ် ပကပိာ်ထွဲထီၣ်ကဒီးလၢအဝဲသုးက့ယဲၢ်တကပၤ တၢ်ဒုးတဝံၤဒံးဘၣ်နီၤ, တၢ်ဒုးတဆူၣ်ဒံး, ဘၣ်ဆၣ်သနာ်က့န့ၣ် အဝဲယကနုာ်လီၤဖးဝဲလၢမုၢ်တြီၤညုဒ်ကညီလၢယဂီၢ်တစဲး ဘၣ်မနုၤအဃိလဲၣ်အီၤဒ်န့ၣ် ဖဲန့ၣ် တဘီလၢယဘၣ်ကွဲးခံဝီသၢဝီလၢၤဘၣ်, သနာ်က့ဒီးတၢ်ဂ့ၢ်တၢ်ကျိၤလၢအဟဲလၢတၢ်ချၢဒီးပာ်ဖှိၣ်တသးန့ၣ် ကတဲပၠးဒီပုၢ်ဒီဝဲၢ် ယကထၢဖှိၣ်ဖဲန့ၣ်ခဲလၢာ်လီၤမ့ၢ်နီၤ, အဃိတၢ်န့ၣ် ဒီးပကလဲၤဝဲတၢ်ကစီၣ်တပတီၢ်ဘၣ်တပတီၢ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤနီၤ, အဝဲ ဘၣ်တၢ်ကွဲးလီၤက့ၤဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် လၢ နၢ်စူၣ်ပၣ်ခၣ်နီၤ, ဒီးအဝဲဒၣ်တၢ်ကစီၣ်အီၤဒ်န့ၣ် အဝဲပသ့ၣ်ညါလၢသးလွံၢ်တၢ်န့ၣ် အဝဲဟံးန့ၢ်ကဒါဝဲတပတီၢ်မ့ၢ်နီၤ, အဝဲဟံးန့ၢ်ဝဲ အဝဲ ပကညီမိၢ်ထံးတဂၤအတၢ်ကွဲးလီၤတၢ်ဂ့ၢ်တၢ်ကျိၤမ့ၢ်နီၤ, တလါအတီၢ်ပူၤတဲဝဲဒၣ် KNU KNLA သုးက့နီၣ်ဂံၢ် 6 အဟီၣ်ကဝီၤပူၤလၢမ့ၢ်ဝဲဒူပျၤယၤကီၢ်ရ့ၣ်ပသ့ၣ်ညါမ့ၢ်နီၤ, PDF ဒီး KNLA သုးပာ်ဖှိၣ်သ့ၣ်တဖၣ် ထီၣ်မၤရှဲမၤပျီဝဲသုးမီၤစိရိၤအသုးကလၢၤခွံဖျၢၣ် အဝဲလၢဘၣ်တၢ်ကွဲးလီၤက့ၤဝဲတၢ်ဂ့ၢ်ဖဲလါမး 26 သီ 2024 အနံၤန့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU ဒူပျၤယၤကီၢ်ရ့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ KNU စုဒုၣ်စုတီၤဖီလာ် KNLA ဒီး KNLA စုဒုၣ်စုတီၤဖီလာ် PDF သုးပာ်ဖှိၣ်တဖၣ် ဖဲလါမး 24 သီ 2024 အတီၢ်ပူၤ သုးမီၤစိရိၤအသုးကလၢၤခွံဖျၢၣ်ဘၣ်တၢ်ထီၣ်မၤန့ၢ်ဝဲန့ၣ် သုးဖိလၢအဟူးဂဲၤလၢတၢ်မဲာ်ညါဒီးဟံးတၢ်ကစီၣ်လၢတၢ်မဲာ်ညါတဂၤပာ်ဖျါထီၣ်က့ၤဝဲဒီး တဲဘၣ်က့ၤဝဲတၢ်ဂ့ၢ်သ့ၣ်တဖၣ်အံၤလီၤ. စးထီၣ်ဖဲလါမး 7 သီ 2024 အနံၤ ပသ့ၣ်ညါလၢ ကညီကီၢ်စဲၣ်အပူၤ ရၤမတံဝ့ၢ်အကပၤ သ့ၣ်ငါညီဒီး သ့ၣ်ငါညီဒီးဟီၣ်ကဝီၤန့ၣ် ဟီၣ်ကဝီၤပူၤ သုးမီၤစိရိၤ ခမရ 355 အသုးကလၢၤအံၤ ဘၣ်တၢ်စးထီၣ်ခးဝဲအဆိကတၢၢ် ဒီးတၢ်မၤန့ၢ်ဝဲ သုးမီၤစိရိၤသုးကလၢၤဝံၤအလီၢ် သုးမီၤစိရိၤသုးကလၢၤဝံၤ အဝဲ တၢ်လီၢ်ဂၤတနီၤန့ၣ် တၢ်စဲးဒုးထီၣ်ဂ့ၤဝဲ တၢ်ဒုးစဲးကဲထီၣ်ဝဲန့ၣ်လီၤ. ဘၣ်ယၤ 355 န့ၣ် အဝဲဆီလီၤတၢ်လီၢ်ခံတီၤညါ လၢယကွၢ်လၢဟီၣ်ကဝီၤန့ၣ် သနာ်က့န့ၣ် ပှၤရှဲဝဲခံတီၤလၢာ်လံမ့ၢ်နီၤ န့ၣ်လီၤ. တဲဝဲဒၣ်အဝဲလီၢ်တပၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်လၢအဟူးဂဲၤ ဒီးဟံးတၢ်ကစီၣ်တၢ်မဲာ်ညါတၢ်ဒုးပျီတဂၤ တဲဘၣ်က့ၤဝဲတၢ်ဂ့ၢ်ဒ်အံၤလီၤ. အဝဲပာ်ဖျါထီၣ်ဝဲဒ်အံၤ မ့မ့ၢ်လၢသ့ၣ်ငါညီနီၤတကပၤန့ၣ် သုးမီၤစိရိၤ ခမရ 355 356 ခီပညီ ခီချ့သုးရ့ၣ်မ့ၢ်နီၤ 355 356 ဒီးတၢ်ဝါတၢ် ခီပညီန့ၣ် အဝဲဒၣ်ပှၤမၤဝဲဒၣ် radio control စးယါတၢ်ဖးဒိၣ်ခီၣ်ထံးသုးကလၢၤမ့ၢ်ဂ့ၤ, အဝဲသ့ၣ်ငါညီဒီးပၢၤကီၢ်စခါမ့ၢ်ဂ့ၤ တၢ်ထီၣ်မၤန့ၢ်ဝဲခဲလၢာ်ဒီး အိၣ်တ့ၢ်က့ၤဝဲဒၣ်ထဲ ခမရ 357 ဒီး ဗျူဟာကုန်း ဒုးယၤလူၢ်ဖဲသ့ၣ်ငါညီနီၤန့ၣ်လီၤ. ဘၣ်ဆၣ်မ့မ့ၢ် ခမရ 357 မ့ၢ်နီၤ အဝဲ ခမရ 357 အစခါပူၤဒုးဆၢကတီၢ်ခဲအံၤန့ၣ် အပှၤသ့ၣ်တဖၣ်န့ၣ် သံဒီးဘၣ်ဒိအါဝဲ ဃ့ၢ်ဖျိးအါဒီး တဲဝဲဒၣ် ဖဲအပှၤသုးဖိသ့ၣ်တဖၣ်ဃ့ၢ်ဒီးအခါန့ၣ် အဝဲသ့ၣ်လူၤခးဝဲလၢကဘီယူၤစ့ၢ်ကီး တအဲၣ်ဒိးဝဲလၢပှၤသုးဖိတဖၣ်ဟးထီၣ်ဘၣ်ဒီး တၢၤလီၤတရံးဝဲမ့ၣ်ပိၢ်ဝးဒီး ဘၣ်သံဘၣ်ဒိဝဲအိၣ်အဃိ ခမရ 357 အသုးကလၢၤန့ၣ် အသုးအိၣ်တီၢ်ဂ့ၤဝဲဂံၢ်ဘါတအါလၢၤဘၣ် အိၣ်တီၢ်ဂ့ၤလၢစှၤလီၤ. ဒီးစီၤတၢ်အ ဗျူဟာကုန်း န့ၣ် က့ၤပာ်ဖှိၣ်သးနီၣ်ဂံၢ်ဖဲန့ၣ် အါကတၢၢ်န့ၣ်လီၤ. ခီပညီစးထီၣ်လၢ 355 356 357 တၢ်ဝါတၢ်ဒီး အဝဲဒၣ် တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်က့ၤစံၣ်ဖှိၣ်လၢပူၤ က့ၤသုးထီၣ်သးဖဲန့ၣ်မ့ၢ်နီၤ တနီၤဒုးဖီၣ်ချုး တနီၤဒုးက့ၤစံၣ်ဖှိၣ်ဖဲန့ၣ်အဃိန့ၣ် နထီၣ်ခးဘၣ်အံၤဘၣ်ကီမ့ၢ်နီၤ. ပှၤသးပှၢ်တဲကၠိဝဲထီၣ်မံၤဘၣ်က့န့ၣ် နဘီဘၣ်ညီမ့ၢ်နီၤ နဘီဘၣ်ကီမၤစီဒံးမ့ၢ်နီၤ ခီပညီနခးဘၣ်ဒိန့ၣ် ဝဲဒိၣ်မးတၢ်ဘၣ်န့ၣ် သနာ်က့န့ၣ် ပှၤရဲၣ်န့ၣ် တုၤလၢကျဲကတၢၢ်လီၤ ယူၤထီၣ်စုယူၤထီၣ်ခီၣ်လီၤမ့ၢ်နီၤ. န့ၣ် အဝဲန့ၣ်မ့ၢ်ဝဲဒၣ်ဖဲ အဝဲဒၣ်လါမး 7 သီ အဝဲလါမး 7 သီတၢ်ပာ်ဖျါထီၣ် ဒီးတဲဝဲဒၣ်ဒ်အံၤ တၢ်ဂ့ၢ်န့ၣ် ကဲထီၣ်သး ဘၣ်ဆၣ်မ့မ့ၢ် အဝဲဘၣ်ဆၣ်သနာ်က့န့ၣ် ပှၤ အဝဲပှၤတၢ်ပၢၢ်ဆၢဖိတဂၤတဲကဒီးဝဲဒ် စးထီၣ်ဝဲဒၣ်လါမး 7 သီ 2024 ဂီၤခီနၣ်ရံၣ် 10 45 မံးနံး အဆၢကတီၢ်န့ၣ် သ့ၣ်ငါညီနီၤ အဝဲ သုးမီၤစိရိၤ စကခ စကစ န့ၣ် စစ်ကောင်စီ အဝဲန့ၣ် စကခ လၢအမ့ၢ်ဝဲဒၣ် စကခ 12 စုဒုၣ်စုတီၤဖီလာ် ခမရ 355 ဘၣ်တၢ်စးထီၣ်ခးဝဲဒၣ်ဖဲ ဂီၤခီ နၣ်ရံၣ် 10 45 မံးနံးဆၢကတီၢ်ဒီး တုၤမ့ၢ်မုၢ်ဃ့ၢ်လီၤဟါလီၤခီ 6 နၣ်ရံၣ်တခီန့ၣ် တၢ်မၤန့ၢ်ဝဲအသုးကလၢၤန့ၣ်လီၤ. ဒီးဖဲန့ၣ်တနံၤဃီတီၢ်ပူၤန့ၣ် ဖဲသုးမီၤစိရိၤ ခမရ 355 သုးကလၢၤကပၤ ကိးဝဲဒၣ် တၢ်ဝါတၢ်ကိနီၤ ခီပညီန့ၣ် အဝဲတၢ်မၤ radio control တၢ် တၢ်လူၢ်ဖဲန့ၣ် သုးတၢ်ဖိဖဲန့ၣ်တဖျၢၣ်စ့ၢ်ကီးန့ၣ် ဘၣ်တၢ်ထီၣ်ခးဖျိးဝဲတနံၤဃီဖဲ လါမး 7 သီ အဝဲ 2024 အနံၤန့ၣ်လီၤ တဲဝဲဒၣ်မ့ၢ်နီၤ. မၤကဒီး သုးဃီၤတၢ်ဒုးစဲးကဲထီၣ်ကဒီးဝဲတုၤဝဲဒၣ်လၢ လါမး 9 သီ 2024 အနံၤန့ၣ် တဲဝဲဒၣ် သင်္ဃန်းညီနောင် ပၢၤကီၢ်စခန်းနာ်က့ ဘၣ်တၢ်ထီၣ်မၤန့ၢ်စ့ၢ်ကီးဝဲဒၣ်န့ၣ်လီၤ. ဒီးသုးဃီၤကဒီးဝဲဒၣ်ဆူ လါမး 11 သီ 2024 န့ၣ် သုးမီၤစိရိၤ ခမရ 275 အသုးရ့ၣ် လၢအအိၣ်ဆီလီၤအသးဖဲ ဖလူစခန်းတဖၣ်စ့ၢ်ကီးန့ၣ် ဘၣ်တၢ်ထီၣ်ခးန့ၢ်ဝဲဒၣ်လၢညီကဒၣ် လၢ 5 မံးနံးအတီၢ်ပူၤစ့ၢ်ကီးန့ၣ်လီၤ. မၤကဒီး လါမး 14 သီ 2024 န့ၣ် သုးမီၤစိရိၤအသုးလၢအအိၣ်ဆီလီၤအသးဖဲ ကီးတရံးကီၢ်ဆၣ်ဒီး တြုၢ်တု ခီပညီတြုၢ်တုလၢပာ် ကၠဲးဒိလၢပာ်န့ၣ် sorry မ့ၢ် ကီးတရံးကီၢ်ဆၣ်ဒီး ကီးတရံးကီၢ်ဆၣ်ပူၤ ကၠဲးဒိ အဝဲတၢ်ပၢနီၤ ကၠဲးဒိဝ့ၢ် လၢမ့ၢ်ကၠဲးဒိပျူၤဟးကိန့ၣ် လၢမ့ၢ်ဝဲသုးမီၤစိရိၤ စကခ 13 စုဒုၣ်စုတီၤဖီလာ် အဝဲကၠဲးဒိပျူၤဟးကိန့ၣ် ဘၣ်တၢ်ထီၣ်မၤန့ၢ်ဝဲဒၣ်ဖဲလါမး 14 သီ 2000 sorry အဝဲဒၣ်ဖဲန့ၣ် လါမး 14 သီမ့ၢ်ဝဲ လါမး 14 သီ 2024 အနံၤန့ၣ်လီၤ. ဒီးမၤကဒီးဖဲလါမး 15 သီ 2024 သနာ်က့ လၢသင်္ဃန်းညီနောင်တကပၤန့ၣ် သုးမီၤစိရိၤ ခမရ 356 အသုးကလၢၤန့ၣ် ဘၣ်တၢ်ထီၣ်မၤန့ၢ်ကဒီးစ့ၢ်ကီးဝဲဒၣ်န့ၣ်လီၤ. ဒီးလဲၤကဒီးဆူ အဝဲဒၣ်ဖဲ အဝဲလါမး 14 သီအနံၤန့ၣ် တဲဝဲဒၣ်မ့ၢ်နီၤ ခီပညီန့ၣ် မုၢ်ကီၢ်န့ၣ် 15 သီဝဲထီၣ် ဖဲလၢ 14 သီအနံၤန့ၣ် အဝဲ KNLA သုးက့နီၣ်ဂံၢ် 6 SOF ဒီးပသ့ၣ်ညါဝဲဒၣ်လၢ အဝဲ ဒ်လဲၣ် ဒီးအဝဲဒၣ် PDF သုးပာ်ဖှိၣ်တဖၣ်န့ၣ် ဖဲလါမး 14 သီန့ၣ် အဝဲသ့ၣ်စးထီၣ်လဲၤတၢၤလီၤဝဲဒၣ် drone မ့ၣ်ပိၢ်ဖဲ အဝဲဒၣ်သုးမီၤစိရိၤ အဝဲကိးဒၣ်လၢမဲၢ်တရီထၣ်သုးကလၢၤ ဖဲန့ၣ်အခါန့ၣ် သုးမီၤစိရိၤသ့ၣ်တဖၣ်စးထီၣ်သုးလီၢ်သုးကျဲဃ့ၢ်ဒီး ဘၣ်တၢ်ထီၣ်ခးဖဲလါမး 18 သီနံၤ, သ့ၣ်ညါဘၣ်လၢလါမး 19 သီ 2024 အနံၤန့ၣ် ဘၣ်တၢ်ထီၣ်ဆှၢဝဲမဲၢ်တရီထၣ်စခါန့ၢ်ဝဲဒီတဖျၢၣ်လၢာ်န့ၣ်လီၤ. မၤကဒီးလၢလါမးအသီ 20, 2024 အနံၤ ဂီၤခီအနၣ်ရံၣ် 10 အဆၢကတီၢ်န့ၣ် ယ့တယီၣ်စခါသုးကလၢၤ သုးမီၤစိရိၤသုးကလၢၤဖဲန့ၣ်စ့ၢ်ကီးန့ၣ် အဝဲသ့ၣ်ပျံၤတၢ်ဒီးဃ့ၢ်ဖျိးဝဲအဃိ ဖဲလါမးအသီ 20 ဒီး 21 သီန့ၣ် KNLA ဒီး PDF ထီၣ်ဆှၢပျီက့ၤဝဲ ဒီးထီၣ်ဆီလီၤသးဖဲဟီၣ်ကဝီၤဝဲန့ၣ်န့ၣ်လီၤ. ဒီးဖဲလါမး 25 သီ 2024 အနံၤန့ၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအအိၣ်သူၣ်လီၤအသးလၢတလၢၤကီၢ် ဒီးတလၢၤကီၢ်စဲၣ်ဒီးကညီကီၢ်စဲၣ်အဆၢ လၢအအိၣ်ဝဲဖဲထံချၢကီၢ်ခိၣ်ဖဲန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ KNLA Lion Battalion ဒီး အဝဲဒၣ် MSPDA တလၢၤသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဒၣ် သုးမီၤစိရိၤဒီးပၢၤကီၢ်အသုးကလၢၤလၢကိးဝဲဒၣ် ကဘ့အသုးကလၢၤဖဲန့ၣ် ဖဲန့ၣ်အခါန့ၣ် ပသ့ၣ်ညါသုးမီၤစိရိၤသံဝဲဒၣ်ယဲၢ်ဂၤ, တၢ်ဖီၣ်သမူချုးဝဲ 23 ဂၤ ဒီးဟံၣ်ဖိဃီဖိခဲလၢာ်န့ၣ် ပာ်ဖှိၣ်ခဲလၢာ်န့ၣ် အဂၤ 40 ဘျဲၣ်စ့ၢ်ကီးန့ၣ်လီၤ. အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် အဝဲတၢ်ဂ့ၢ်တၢ်ကျိၤ အဝဲတၢ်ဒုးလၢသုးခိၣ်စ့ဝါနုာ်လီၤဝဲအံၤန့ၣ် တၢ်ဒုးလၢအသီသီဒ်လီၤ. တၢ်ဒုးလၢအဝဲကဲထီၣ်သးဖဲမဟါတဟါအံၤလီၤ, မဟါတဟါန့ၣ်လီၤနီၤ. ခီပညီန့ၣ် မ့ၢ်ဝဲဒၣ်အဝဲသုးက့ဃုဟီၣ်ကဝီၤပူၤ စခါခွံဖျၢၣ်လၢတလါအတီၢ်ပူၤန့ၣ် လၢ KNLA ဒီး PDF ထီၣ်မၤန့ၢ်ဝဲန့ၣ်လီၤ. တၢ်ကွဲးန့ၣ် ဘၣ်တၢ်ကွဲးဖျါဝဲဒ်န့ၣ်မ့ၢ်နီၤ. ပကလဲၤကဒီးဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးကဒီးဝဲဒၣ်လၢအဝဲဒၣ် KNU တၢ်ဒီသဒၢဝဲၤကျိၤခိၣ်မ့ၢ်နီၤ, အဝဲတၢ်ကွဲးဖျါထီၣ်လံာ် အဝဲကပာ်ဖျါဝဲဒၣ်ဒီပုၢ်ဒီဝဲၢ်တဲပၠးဝဲဒၣ်မ့ၢ်နီၤ. တၢ်ကစီၣ်န့ၣ်ကွဲးလီၤဝဲဒ်အံၤ, တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤ တၢ်ဒီသဒၢဝဲၤကျိၤခိၣ် အတၢ်ကတိၤဟ့ၣ်ဂံၢ်ဘါဆူ အဲၣ်ကလုာ်ပၢၢ်ဆၢတၢ်ခိၣ်နၢ်သိၣ်ဒူသ့ၣ်တဖၣ်အအိၣ် ဖဲလါမး 26 သီ 2024 အနံၤ ဆဲးလီၤစုပနီၣ်လိကိးတၢ်တီၢ်တစ့န့ၣ် ကညီဒီကလုာ်စၢဖှိၣ်ကရၢ လၢဖီလာ် ကရင်အမျိုးသားအစည်းအရုံး KNU မ့ၢ်နီၤ, ကွဲးလီၤဝဲဒ်န့ၣ်, အဲၣ်ကလုာ်ပၢၢ်ဆၢတၢ်ခိၣ်နၢ်သိၣ်ဒူသ့ၣ်သုဧၢ တဲဝဲဒၣ်, ကတီၢ်အံၤ ပကဘၣ်ရိဖှိၣ်ဃူဖိၣ်ဒီး ဆူပတၢ်မၤနၢၤဖီတၢၣ်အအိၣ် ပကဒုးသကိးတၢ်အဂီၢ် တၢ်ဆၢကတီၢ်တုၤဃီၤလံန့ၣ်လီၤ. တၢ်ဆၢကတီၢ်ဒီးအတုၤဃီၤမးတကးဘၣ်ဒီး အထလၢနီၢ်ဆါဒံးနီၤ မ့ၢ်တဲန့ၣ်မ့ၢ်နီၤ. ခီပညီန့ၣ် ပကညီဖိန့ၣ် မ့ၢ်တဲတၢ်ဆၢကတီၢ်ထလၢအနံၣ် 70 ဘျဲၣ်လံ. အဃိန့ၣ် ကြၢးဒိသူၣ်ဒိသးလံမ့ၢ်နီၤ. စးထီၣ်လၢကညီဒီကလုာ် တၢ်ပၢၢ်ဆၢဘၣ်အိၣ်ထီၣ်ဝဲအံၤ ပပှၤကလုာ်သုးမုၢ်ဒိၣ်မ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, ဘၣ်လီၤမုၢ်လီၤဖးခီဖျိလၢ ကျဲအဘိဘိဒီး တၢ်အိၣ်သးကလုာ်ကလုာ်လၢဘၣ်ကွၢ်ဆၢၣ်မဲာ်တဖၣ် ပလဲၤခီဖျိအီၤလၢတၢ်မၤနၢၤအဃိ မ်ပကဟံးန့ၢ်တၢ်မၤလိဒီး အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢပပှၤကလုာ်အဂီၢ်န့ၣ်တက့ၢ်. ခီပညီန့ၣ် တဲလီၤကညီဖိခဲလၢာ်လၢ ဖီၣ်စုကဝဲၤတဒူၣ်တဒူၣ်အံၤမ့ၢ်နီၤ. အီၣ်မ့ၤဝါသးမ့ၢ်ဆါန့ၣ် နဘီဘၣ်ညီလီၤ ဒီပုၢ်ဒီဝဲၢ်နီၤ. အီၣ်မ့ၤဝါသးမ့ၢ်တဆါဘၣ်န့ၣ် နဘီဘၣ်ကိးကိးဒူၣ်ဒဲးဃၣ်ဃၣ်လီၤမ့ၢ်နီၤ. အဝဲတၢ်ဆီၣ်လီၤသးမ့ၢ်တအိၣ်ဘၣ်န့ၣ် နကက့ၤပာ်ဖှိၣ်သးတကီ အဲၣ်တဲဒီးခီပညီမ့ၢ်နီၤ. အဃိန့ၣ် မ့ၢ်သ့ၣ်ညါလီၤသးလၢပမ့ၢ်ကညီလံန့ၣ် အခီပညီလၢ ပတၢ်ဆၢကတီၢ်တယံၤဒီးပှၤဘၣ်မ့ၢ်နီၤ, ပပာ်ဖှိၣ်သးသ့လီၤ. ပမ့ၢ်တသ့ၣ်ညါလီၤသးလၢပမ့ၢ်ကညီဘၣ်အံၤန့ၣ် တၢ်နာ်ဒိၣ်မး ဒီပုၢ်ဒီဝဲၢ်မ့ၢ်နီၤ. ကဆီပှၢ်ယီၢ်လီၤကမျိၤ အဝဲဝၣ်ဘီၣ်နာ်က့ဒီး ဘၣ်သန့ၤသးလၢဝၣ်ပှၢ်တၢ်အသးပှၢ်တဲကၠိဝဲမ့ၢ်တၢ်ဂ့ၢ်ဝဲအံၤလီၤ. ဖဲအပူၤကွံာ် ပတၢ်ဂံၢ်စၢ်ဘါစၢ်မ့ၢ်အိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤ, ပကညီဒီကလုာ်တၢ်ပၢၢ်ဆၢသုးမုၢ်ဒိၣ်တဖၣ် အတၢ်မုၢ်လၢ်ကွၢ်စိဖီတၢၣ်မ့ၢ်ဝဲ ပပှၤကလုာ်ပကီၢ်သူလ့ၤ ဒီးကီၢ်စၢဖှိၣ်အပူၤ ကလုာ်ကိးကလုာ်ဒဲး ကဒိးန့ၢ်ဘၣ်ကလုာ်တၢ်တုၤသိးထဲသိးဒီး တၢ်စံၣ်ညီၣ်ပၢၤလီၤသးခွဲးယာ်တဖၣ်အဂီၢ် ပဂုာ်ကျဲးစၢးဒီးဂဲၤလိာ်ဒုးတၢ်န့ၣ်လီၤ. အဝဲဒုးမ့ၢ်ဝဲ တၢ်လၢကညီတၢ်ပၢၢ်ဆၢဒုး ကီၢ်ခိၣ်စီၤဘးကၠ့ဒုးအိၣ်ထီၣ်ဝဲဝံၤလီၢ်လီၢ်ခံန့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် အဝဲ ဘၣ်တၢ်ကရၢကရိအဆိကတၢၢ်န့ၣ်လၢပကညီလီၤမ့ၢ်နီၤ, မ့ၢ်တဲတၢ်တမံၤလီၤ. အဲၣ်ကလုာ်ပၢၢ်ဆၢတၢ်ခိၣ်နၢ်သိၣ်ဒူသ့ၣ်သုဧၢ, ဒ်ကညီဒီကလုာ်ဃုာ်ဒီးကလုာ်ဒူၣ်ခဲလၢာ်အဖီတၢၣ်လၢအမ့ၢ်ဝဲ တၢ်မုာ်တၢ်ခုၣ်ဒီးတၢ်သဘျ့အဂီၢ် တၢ်ကသူၣ်ထီၣ်ခါဆူညါ Federal Democracy ကီၢ်စၢဖှိၣ်အသီလၢအပှဲၤဒီးတၢ်မုာ်တၢ်ခုၣ်အဂီၢ် ခိၣ်နၢ်သိၣ်ဒူ တဂၤစုာ်စုာ်လၢအဟ့ၣ်လီၤတ့ၢ်အသးသမူ ကပၢၤကဝါသွံၣ်ထံနီၢ်ခိက့ၢ်ဂီၤ အဖီခိၣ် ပပာ်ပနီၣ် ပာ်လၤပာ်ကပီၤဒီးဟ့ၣ်တၢ်ယူးယီၣ်န့ၣ်လီၤ. တကတီၢ်ဃီ သုဝဲသ့ၣ်တဖၣ်အံၤ မ့ၢ်ပှၤလၢအဒီသဒၢကညီဖိဒီး ထံဖိကီၢ်ဖိကမျၢၢ်တဖၣ်လၢသုးမီၤစိရိၤ သုးအၢသုးသီသ့ၣ်တဖၣ် အတၢ်မၤအၢမၤသီ မၤတရီတပါ မၤဟးဂူာ်ဟးဂီၤ ပှၤဟီၣ်ခိၣ်ဖိခွဲးယာ် ဟီၣ်ခိၣ်ဖိတၢ်ခွဲးတၢ်ယာ် တၢ်ထဲသိးတုၤသိးတၢ်သဘျ့ဒီး တၢ်မ့ၢ်တၢ်တဖၣ်အဃိ ဒီးတၢ်မ့ၢ်တၢ်တဖၣ်အဃိ ပစံးဘျုး ပစံးဘျုးပာ်လုၢ်ပာ်ပှ့ၤသုဒိၣ်မးဒီး လၢထံကီၢ်တၢ်စံၣ်စိၤတဲစိၤအမ့ၢ်အတီအသီအပူၤ ကအိၣ်ဒီးတၢ်အုၣ်ကီၤပာ်ပနီၣ်ကွဲးနီၣ်အီၤန့ၣ်လီၤ. သုနၢ်ပၢၢ်လီၤမ့ၢ်ယၤ ခီပညီန့ၣ် ပှၤလၢအထီဒါဝဲသုးမီၤစိရိၤလၢအၢသီတဖၣ်အံၤန့ၣ်မ့ၢ်နီၤ ခီပညီန့ၣ် အဝဲပှၤပာ်လုၢ်ပာ်ဒိၣ်ဝဲသ့ၣ်မ့ၢ်နီၤ ဒီးပှၤလၢဟ့ၣ်လီၤသးသမူတဖၣ်မ့ၢ်နီၤ ခိၣ်နၢ်သိၣ်ဒူတဖၣ် အတၢ်ဂုာ်ကျဲးစၢး အကွၢ်ဆၢၣ်မဲာ် တၢ်ကီတၢ်ခဲ ကျၢၤမုစု ဒီးတၢ်သူၣ်ဒူသးဒူတဖၣ်အံၤ မ့ၢ်တၢ်သ့ၣ်တဖၣ်လၢအမၤဂ့ၤမၤဖျါထီၣ် ထံဖိကီၢ်ဖိကမျၢၢ်ကိးဂၤဒဲးအတူၢ်အတီၤဒ်အမ့ၢ်ပှၤလၢအအၢၣ်လီၤ တ့ၢ်လံ, တ့ၢ်လံလၢထံကီၢ်ဒီးကလုာ်အဂီၢ်တဖၣ်အံၤ ကမ့ၢ်ဝဲ တၢ်ကပီၤလၢ အလ့န့ၢ်ဝဲကျဲလၢ တၢ်ကပီၤလၢ အလ့န့ၢ်ဝဲကျဲလၢ တၢ်ကသူၣ်ထီၣ်ထံကီၢ်လၢတၢ်သဘျ့ဒီးတၢ်ထဲသိးတုၤသိးအဂီၢ်န့ၣ်တက့ၢ်. ပနာ်လၢ သုတၢ်တူၢ်ဆါဟ့ၣ်လီၤသးသ့ၣ်တဖၣ်အံၤ ကဟဲစိာ်န့ၢ်စၢၤသွဲၣ်သီတဖၣ်အဂီၢ်တၢ်သဘျ့ အတၢ်ကပီၤဒီးကဒုးကပီၤဆူညါကွ့ၢ်ကွ့ၢ်န့ၣ်လီၤ. ကဝဲဒ်န့ၣ် ဒီးစဲးကွဲးကဒီးဝဲဒၣ်ဒ်လဲၣ် ဒီပုၢ်ဒီဝဲၢ်နီၤ, အဲၣ်ကလုာ်ပၢၢ်ဆၢခိၣ်နၢ်သိၣ်ဒူသ့ၣ်သုဧၢ, လၢသုတၢ်ပၢၢ်ဆၢတၢ်ဖံးတၢ်မၤအပူၤ, သုကဘၣ်အိၣ်ဒီးတၢ်သူၣ်ဆူၣ်သးဆူၣ် တၢ်လူၤမၤပိာ်ထွဲ တၢ်သိၣ်တၢ်ဘျၢတဖၣ်ဒီး ကယဲၢ်ခိၣ်နၢ်သိၣ်ဒူကိးဂၤ ကဘၣ်လူၤပိာ်မၤထွဲဝဲတၢ်သိၣ်တၢ်သီတဖၣ်တုၤလီၤတီၤလီၤဒီး လၢကျဲမ့ၢ်ကျဲတီအပူၤ ခါဆူညါပကဒုးသကိးတၢ်လီၤ, ခါဆူညါ ပကဒုးသကိးတၢ်လီၤန့ၣ် မ့ၢ်တၢ်ဟ့ၣ်ပလီၢ် ဒုးသ့ၣ်နီၣ်ထီၣ်သုန့ၣ်လီၤ. လၢတၢ်သဘံၣ်သဘုၣ်အဃိ ကမျၢၢ်လၢဘၣ်တူၢ်ဘၣ်ဖှီၣ်တၢ်ယာ်တၢ်တဖၣ်အံၤ, ခီပညီကမျၢၢ်လၢဘၣ်တူၢ်တၢ်ဖှီၣ်တၢ်ယာ်တဖၣ်အံၤ အတၢ်အိၣ်တၢ်ဆိးအလီၢ်ကျဲတဖၣ် ဟးဂီၤဝဲ ဘၣ်သုးလီၢ်သုးကျဲဒီး လိၣ်ဘၣ်တၢ်ဒီသဒၢသ့ၣ်တဖၣ် အါထီၣ်သတူၢ်ကလာ်န့ၣ် သုကဘၣ်ပာ်သူၣ်ပာ်သးန့ၣ်လီၤ. အံၤ ထွဲကွၢ်ထွဲကိးဂၤဒဲးတက့ၢ်. ဒီသဒၢတၢ်လၢအကဟဲမၤဟးဂီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်သိးတၢ်ဒီသဒၢကန့ၢ်အဂီၢ် တၢ်လိၣ်နီၢ်နီၢ်မ့ၢ်ဝဲ ပတၢ်ဃူတၢ်ဖိးဒီး တၢ်ပာ်ဖှိၣ်မၤသကိးတၢ်ဒီး ကမျၢၢ်လၢအအိၣ်လီၤပြံပြါလၢဟီၣ်ခိၣ်ဒီဘ့ၣ်တဖၣ် ကပာ်လုၢ်ပာ်ပှ့ၤ ပာ်ကဲပာ်ပနီၣ် ပာ်ဖှိၣ်မၤဃုာ်မၤသကိးတၢ်န့ၣ်လီၤ. အဲၣ်ကလုာ်ပၢၢ်ဆၢတၢ်ခိၣ်နၢ်သ့ၣ်သုဧၢ, တၢ်ထီဒါကမျၢၢ် တၢ်မၤဘၣ်ဒိသုဂ့ၢ်ဝီတၢ်ဘံၣ်တၢ်ဘၢတၢ်မၤတဖၣ်, သုးဂ့ၢ်ဝီတၢ်ဘံၣ်တၢ်ဘၢတၢ်မၤတဖၣ်, ပကပဒ့ၣ်ဟးဆှဲးအီၤဒီး လူၤပိာ်မၤထွဲ KNU ကညီဒီကလုာ်စၢဖှိၣ်ကရၢ အထံရူၢ်ကီၢ်သဲးကျဲသနူသ့ၣ်တဖၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်သိၣ်တၢ်သီတၢ်ဘျၢလၢ တၢ်ကဘၣ်လူၤပိာ်မၤထွဲအီၤတဖၣ်န့ၣ် လူၤပိာ်မၤထွဲဘၣ်ဒီး လူၤပိာ်မၤထွဲဘၣ်အီၤ တုၤလီၤတီၤလီၤတက့ၢ်. မ့ၢ်တၢ်ဟ့ၣ်ပလီၢ်ကဒီးသုဒီး သုကဖီၣ်လိာ်စုဒီး ကမျၢၢ်လၢတၢ်မ့ၢ်တၢ်တီအဂီၢ်ဒီး ဂဲၤလိာ်သကိးဃူဃူဖိးဖိး ဒ်ပကတုၤဆူတၢ်မၤနၢၤဖီတၢၣ်လၢအဆိအချ့အဂီၢ်န့ၣ် မ့ၢ်တၢ်သဆၣ်ထီၣ်ဒီးဟ့ၣ်ဂံၢ်ဟ့ၣ်ဘါသုန့ၣ်လီၤ. ကွဲးလီၤကဒီးလီၢ်ခံကတၢၢ်န့ၣ် မၤန့ၢ်အီၣ်ကဲပူၤဒုၣ်ပူၤဒါ ဃူဃူဒူဒူဆူပတၢ်မၤနၢၤဖီတၢၣ် ဝဲၤကျိၤခိၣ် တၢ်ဒီသဒၢဝဲၤကျိၤ တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤ. ကွဲးလီၤဝဲတုၤဖဲလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ်ခဲကရၢန့ၣ် အဖုအါစ့ၢ်ကီးမ့ၢ်နီၤ, ကရၢအဖုအါဒီးတဖုဒီးတဖုအခိၣ်အနၢ်ဒီး လဲၤမၤလိမၤဒိးန့ၢ်တၢ်တဒူၣ်တဒူၣ်တဒ်သိး, တနီၤနီၤကမၤလိန့ၢ်တၢ်လၢထံဂုၤကီၢ်ဂၤဒီးအိၣ်, တနီၤနီၤကမၤလိန့ၢ်တၢ်လၢကီၢ်ပူၤအိၣ်, တနီၤနီၤကမၤလိန့ၢ်တၢ်လၢမီၤစိရိၤစုဒုၣ်စုတီၤဖီလာ်ဒီးအိၣ်, အဃိသတးဒီးလၢတၢ်ဟ့ၣ်ကူၣ်ဟ့ၣ်ဖးလီၤသနူအကျိၤအကျဲအံၤန့ၣ် ကရၢတဖုအဝဲန့ၣ်ဒီးမ့ၢ်ဝဲဒၣ် KNU မ့ၢ်နီၤ, အဝဲတၢ်ဟ့ၣ်ကူၣ်ဟ့ၣ်ဖးအံၤအဖိအလံၤသ့ၣ်တဖၣ်မ့ၢ်နီၤ, ဒီးပကွၢ်ဒီးဘၣ်စ့ၢ်ကီးလီၤ တၢ်လၢခိၣ်နၢ်တၢ်ဟ့ၣ်စုအကျဲလၢအဂ့ၤန့ၣ်, တၢ်လၢကလဲၤသးန့ၣ် အဝဲ တၢ်လၢဒုၣ်ဒါန့ၣ် ပကတဲနကဒုးအီၤလၢ အဝဲဒုးယၤခဲလၢာ်န့ၣ်တသ့ဘၣ်. နမ့ၢ်ဒုးလၢကဒုးယၤခဲလၢာ်န့ၣ် အဝဲသ့ၣ်အဂီၢ်န့ၣ် မ့ၢ်တၢ်လၢညီတခါလၢခီၣ်ဆၢဝဲညီ, ဒီးအဝဲသ့ၣ်န့ၣ်ကဂဲၤဝဲလၢကျဲအဘိဘိစ့ၢ်ကီး ဒုးယၤတမ့ၢ်ယ့ၤ, ဒီးကလဲၤဝဲလၢထံရူၢ်ကီၢ်သဲးတမ့ၢ်ယ့ၤ, လၢပှၤဂ့ၢ်ဝီတမ့ၢ်ယ့ၤ, ဘူၣ်ဘါသနၢၣ်ဒီး အဝဲသ့ၣ်ကဟူးဂဲၤဝဲလၢကျဲကလုာ်ကလုာ်, အဃိသတးန့ၣ် တၢ်လၢ စစ်ဆင်ရေးဗျူဟာ မဟာဗျူဟာ ပယီၤတဲဝဲဒၣ်န့ၣ်မ့ၢ်နီၤ, ခီပညီဒုးယၤရဲၣ်ကျဲၤ အဝဲတၢ်ခူသူၣ်ရဲၣ်ကျဲၤဒိၣ်ဒိၣ်န့ၣ် တမ့ၢ်ထဲလၢ တၢ်ကွၢ်ဆၢၣ်မဲာ်ဒီးတၢ်ခးလိာ်သးလၢအဝဲမဲာ်သကိးမဲာ်တၢ်သံတၢ်ပှၢ်ဘၣ်. အဝဲန့ၣ်မ့ၢ်ဝဲဒၣ် ကျဲကလုာ်ကလုာ်လၢအဝဲသ့ၣ်သူဝဲဒၣ်အဃိန့ၣ် ပကြၢးအီသးလဲၣ်လဲၣ်ဒီး ဒီထံဒီနၢ်မ့ၢ်ထီမ့ၢ်နီၤ တၢ်ခါန့ၣ်အီၤဒ်န့ၣ်, တမ့ၢ်လၢတနံၤဂီၢ်တနံၤဂီၢ်လၢ ပကဘၣ်ပဲာ်ထံနီၤဖးလိာ်သးလၢ ဟ့ၣ်နသုးယသုး နတၢ်ကရၢကရိယတၢ်ကရၢကရိဒ်တမ့ၢ်ဘၣ်မ့ၢ်နီၤ. မ့မ့ၢ်ဒ်န့ၣ်န့ၣ်ဒုး အဝဲဃူထီၣ်ဖိတသ့ဘၣ်မ့ၢ်နီၤ. အဃိန့ၣ် တၢ်ခဲလၢာ်အီၤဒ်န့ၣ် ကလဲၤဝဲသးလၢအဂ့ၢ်အဝီဒီး ဆိကမိၣ်လၢ အလီၤဆီဒၣ်တၢ် တၢ်လၢခီၣ်ထံးန့ၣ် ကဘၣ်မ့ၢ်လၢ အခီၣ်ထံးလီၤ. တၢ်ပာ်ဖှိၣ်ထီၣ်သး တၢ်သးတဖျၢၣ်ဃီန့ၣ် အဆၢကတီၢ်တလၢက့ၤပှၤနံၣ် 70 ဘျဲၣ်လံ. အဃိန့ၣ် ပပှၤကလုာ်တနီၤဒီးလဲၤ ဘၣ်သုးလီၢ်သုးကျဲ ဘၣ်အိၣ်လၢကီၢ်ချၢ ဃုဒၣ်ယဲစ့ၢ်ကီးမ့ၢ်နီၤ. သနာ်က့ ပနီၢ်ကစၢ်လီၤဖဲအိၣ်လံ ပဘူးပတံၢ် ပသွံၣ်ထံ မုၢ်ဂၢ်ဖါတံၢ်သ့ၣ်တဖၣ်အိၣ်တ့ၢ်အဂၤလၢ အဝဲကလးမးတကးဘၣ်လၢကလီၢ်အိၣ်ဒံးမ့ၢ်နီၤ. ပကတဲလၢပကညီဖိအဆၢကတီၢ်န့ၣ်အဃိန့ၣ် ဘၣ်ကွၢ်ဒံးတၢ်အိၣ်သးခါဆူညါန့ၣ်လီၤ. အဃိန့ၣ် ပကလဲၤကဒီးဝဲတၢ်ကစီၣ်လၢလီၢ်ခံကတၢၢ်တခါ လၢတၢ်လံၤတဘ့ၣ်အဖီခိၣ်န့ၣ် ဒီပုၢ်ဒီဝဲၢ်တနုာ်လီၤဖးလၢ KNU ဖဲသ့, ပှၤလၢတစဲး KNU ဘၣ်ဒီးတနုာ်လီၤဖးဘၣ်သ့ၣ်သ့, ဒီးပှၤလၢသူၣ်အိၣ်သးအိၣ်ဝဲ KNU ဒီးနုာ်လီၤဖးသ့, တၢ်အံၤကိးဒီးအဝဲန့ၣ် ယမၤတၢ်ကစီၣ်ဒီးပာ်ဖျါန့ၢ်သုနီၤ, အဝဲန့ၣ်ဒိးသန့ၤအသးလၢ သုကစၢ်ပဲာ်ထံနီၤဖးဒၣ်ဝဲန့ၣ်လီၤ. ပကလဲၤကဒီးဝဲဒၣ်လၢတၢ်ကစီၣ်လီၢ်ခံကတၢၢ်တခါန့ၣ် အဝဲန့ၣ် ယကဟံးန့ၢ်လၢ အဝဲမုၢ်တြီၤညူန့ၣ် ညီလၢယဂီၢ်တစဲးဒီပုၢ်ဒီဝဲၢ်မ့ၢ်နီၤ, ဘၣ်မနုၤအဃိလဲၣ်အီၤဒ်န့ၣ် အဝဲ တၢ်အဝဲဘီၣ်လၢယဘၣ်က့ၤကွဲးကဒါတဝီမ့ၢ်နီၤ, အဃိန့ၣ် ယကဆၢသၢညီဖဲလီၤ, ဒီးတၢ်ဂ့ၢ်အီၤဒီးမ့ၢ်တၢ်ဒ်သိးသိးလီၤ. အဃိသတးဒီးဒ်န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ပမ့ၢ်ကွၢ်လၢဖၣ်ပူၣ်တပၤဒီး ခဲခဲဒီး ဟံၣ်လီၤပှီၢ်နၢ်လီၤပှီၢ်လၢာ်လံမ့ၢ်နီၤ, တစှၤဘၣ်နီၤ, အဝဲတၢ်ကစီၣ်လၢအဂၤဖးပာ်ဖျါဒီးတၢ်ဂီၤစ့ၢ်ကီးအိၣ်ဝဲ, အဃိန့ၣ် တနံၤညါအံၤန့ၣ် သုးက့ယဲၢ်တပၤန့ၣ်ကွဲးလီၤဝဲဒ်လဲၣ်နီၤ. ပှၤ ဘျီညါလိၣ်ထီၣ်မဲာ်ဒီးယဲၢ်ဒီပုၢ်ဒီဝဲၢ်နီၤ, ဘၣ်စူဘူးလီၤလံမဲာ်ဖျၢၣ်အံၤနီၤ. ပယီၤကဘီယူၤဒုးသုးဒီး drone ခးလီၤတၢ် ဘၣ်သံဝဲကမျၢၢ်ဒီးဟံၣ်ဖိဃီ ဟံၣ်ဃီဟးဂီၤဃုာ်ဝဲနီၤ, မၤဆါဂ့ၤဘၣ်ယၤနီတဂၤန့ၣ် အဝဲဆဲးန့ၣ်တၢ်ကလုၢ်န့ၣ်တဲယၤ သံဃုာ်ဒီးဝဲမိၢ်ဒၢနီၢ်ဆါလံမ့ၢ်နီၤ, တၢ်သံတၢ်ပှၢ်အိၣ်လီၤလံမ့ၢ်နီၤ, အဝဲသီအါလီၤဒ်န့ၣ်မ့ၢ်နီၤ. KNU မုၢ်တြီၤတၢ်ကစီၣ် လါမး 26 သီ 2024 အနံၤ တနံၤအံၤ လါမး 26 သီ 2024 အနံၤ ဟါ 2 နၣ်ရံၣ်အဆၢကတီၢ် ပယီၤသုးကီၣ်ကးကဘီယူၤဒုးသုး ဟဲခးလီၤတၢ်ဖဲဖၣ်ပူၣ်ဟီၣ်ကဝီၤပူၤဒီးတ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ်ဒီး တၢ်ဘၣ်ဒိဘၣ်ထံးတၢ်အိၣ်သးအိၣ်ဝဲဒ်လဲၣ်တခီ တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. မ့မ့ၢ်လၢဖၣ်ပူၣ်တပၤဒီးယသ့ၣ်ညါဒီး ဟံၣ်ဃီဒီးလီၤကရဲဒီဒူၣ်လံနီၤ, ဖဲလၢကလၢ် တဟံၣ်တမတၤလၢပှၤအိၣ်လၢဝ့ၢ်ဖဲန့ၣ်လီၤကရဲဒီဒူၣ်မ့ၢ်နီၤ, ဒီးဖၣ်ပူၣ်ဟီၣ်ကဝီၤပူၤဒီး တ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ် sorry တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. တနံၤဃီအတီၢ်ပူၤ ပယီၤသုးကဘီယူၤ drone တ့ၢ်လီၤဝဲမ့ၣ်ပိၢ် 40 ဖျၢၣ်ဆူ လူၤသီကီၢ်ဆၣ် ဘီသ့ၣ်ထၣ်ကရူၢ်, နံၤဒိၣ်ထၣ်သဝီ, တၤဒိၣ်ထၣ်သဝီဒီး ထူမီၢ်ဒၢသဝီပူၤန့ၣ်လီၤ. ဘၣ်ဒီးသဒၣ်ဝဲသဝီသၢဖျၢၣ် ဘၣ်ယၤဖျၢၣ်ထီၣ်ဘးလၢ 500 လံမ့ၢ်နီၤ, ဟဲတ့ၢ်လီၤဝဲမ့ၣ်ပိၢ်န့ၣ်မ့ၢ်နီၤ. ဖဲမဟါတနံၤ လါမး 25 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ် 12 မံးနံးအဆၢကတီၢ် ပယီၤသုးကီၣ်ကးအကဘီယူၤ drone လၢအဟဲခးလီၤတၢ်ဖဲ မဲၣ်ညူကရူၢ် ဒီးကၠီၤထၣ်သဝီပူၤန့ၣ် ဘၣ်ဟးဂီၤသဝီဖိဟံၣ်လွံၢ်ဖျၢၣ်, ဘၣ်သံဃုာ်ဝဲဆၣ်ဖိကီၢ်ဖိ အိၣ်ဝဲဒၣ်ဒီး ဘၣ်ဟးဂီၤဃုာ်ဝဲတၢ်ဖိတၢ်လံၤစ့ၢ်ကီးန့ၣ်လီၤ. ကမျၢၢ်လၢအဟံၣ်အဃီဟးဂီၤန့ၣ်မ့ၢ်ဝဲတၢ စီၤလၣ်အ့ ဘၣ်ဟးဂီၤဝဲဒၣ်အဒၢးဒူၣ်ခဲလၢာ်, ကမျၢၢ်ဟံၣ်ဒူၣ်န့ၣ် လီၤပှီၢ်ဝဲဒၣ်ခဲလၢာ်, ဒီးဘၣ်သံဝဲအထိးတဒုဒီးအထွံၣ်တဒု, ခံ စီၤနီၣ်တူ, အမံၤလၢစီၤနီၣ်တူ, တမ့ၢ်လၢနၤအီၣ်ဟးသံနီၣ် နၤအီၣ်အၢသံနီၣ်မးနီၤ, စီၤနီၣ်တူတဂၤအံၤမးနီၤ, မဟါလၢနၤအီၣ်ဟးသံနီၣ်ဒီး ကနၣ်တမုာ်မးနီၤ, စီၤနီၣ်တူနီၤ, ဘၣ်ဟးဂီၤဝဲအဟံၣ်ဒီးတဖျၢၣ်, ဟံၣ်ဟးဂီၤဝဲဒီးတဖျၢၣ်, သၢတဂၤန့ၣ် စီၤကၠီၤထူ, ဘၣ်ဟးဂီၤဝဲအဒၢးကပၤ, လွံၢ်တဂၤန့ၣ် စီၤလ့အိ, စီၤလ့အိမ့ၢ် စီၤလ့အိနီၢ်နီၢ်ဝဲနီၤ, စီၤလ့အိန့ၣ် ပှၤအူကလံၤဒ်သိးယၤ ပှၤအူကလံၤဒ်သိးဝဲဒၣ်စီၤလ့အိ, ကလံၤသပၢၤမးနီၤ, မ့ၢ်တဲလၢကညီကျိာ်န့ၣ်, ဘၣ်ဟးဂီၤဝဲဒၣ်အဒၢးခိၣ်ထးဝါသ့ၣ်တဖၣ်ဒီး, မ့ၢ်ယဲၢ်ဂၤတဂၤန့ၣ် စီၤဖိသီ, အစဲးရံးဘုတဖျၢၣ်ဟးဂီၤဝဲ, ဃုဂၤတဂၤန့ၣ် စီၤကၠီဘျုး, စီၤကၠီဘျုး, ဘၣ်သံဝဲဒၣ်အထိးခံဒု မဲာ်တဲးလဲးတဒုဒီး, နွံဂၤတဂၤန့ၣ် နီၢ်အဲၣ်ကလါနီၤ, ကိးဒၣ်နီၢ်အဲၣ်ကလါ ဘၣ်သံဝဲဒၣ်အမဲာ်တဲးလဲးတဒုန့ၣ်လီၤ. တကတီၢ်ဃီဖဲမုၢ်ထူၣ် 12 နၣ်ရံၣ် 15 မံးနံး တုၤလၢ 12 နၣ်ရံၣ် 46 မံးနံးအဆၢကတီၢ်န့ၣ်, ပယီၤသုးကီၣ်ကးကဘီယူၤ drone တၢလီၤကဒီးဝဲမ့ၣ်ပိၢ်ဖဲမဲၢ်ကျီကရူၢ်, ဒီးဘီထၣ်သဝီ, ဘီသ့ၣ်ထၣ်ကရူၢ်, နံၤဒိၣ်ထၣ်သဝီ, ခဲလၢာ်ယဲၢ်ဘျီဒီး, တ့ၢ်လီၤဝဲမ့ၣ်ပိၢ်ခဲလၢာ်န့ၣ် 41 ဖျၢၣ်န့ၣ်လီၤ. ဒ်န့ၣ်အသိး ဖဲလါမးရှး 24 သီ 2024 အနံၤ ဟါခီ, ပသ့ၣ်ညါဝဲဒၣ်လၢ ဟါလီၤခီ, အဝဲဒၣ် 5 နၣ်ရံၣ်အဆၢကတီၢ်န့ၣ် ပယီၤသုးကီၣ်ကးကဘီယူၤ drone တ့ၢ်လီၤဝဲမ့ၣ်ပိၢ်ဖၣ်ပူၣ်ဝ့ၢ်ပူၤဒီး ဘၣ်သံဝဲသဝီဖိခံဂၤ, ဒီးဘၣ်ဒိဝဲတဂၤန့ၣ်လီၤ. သဝီဖိလၢသံဝဲခံဂၤန့ၣ်မ့ၢ်ဝဲ တၢ စီၤမၠၣ်ဆဲး, အသးနံၣ်အိၣ်ဝဲဒၣ် 50 နံၣ်, ခံဂၤတဂၤန့ၣ် ဆိက့အ့ အသးနံၣ်အိၣ်ဝဲ 4 နံၣ်ဒီး ဘၣ်ဒိဝဲတဂၤဖဲ အ့အ့ဖၠူၣ်, ဘၣ်ဒိဝဲတဂၤန့ၣ် အမံၤမ့ၢ်ဝဲဒၣ် အ့အ့ဖၠူၣ် အသးနံၣ်အိၣ် 38 နံၣ်, အစုမုၢ်ထီၣ်တဲာ်ခံဘိပၣ်ဃုာ်ဝဲဒီးစုဒုန့ၣ်လီၤ. ခီပညီန့ၣ် အပိာ်မုၣ်တဂၤန့ၣ် အ့အ့ဖၠူၣ်ဒုကမ့ၢ်ပိာ်မုၣ်လီၤမးနီၤ, အဝဲအိၣ် 38 နံၣ်, ဒီးပှၤလၢအသံကျါန့ၣ် ပှၤသးပှၢ် 50 နံၣ်တဂၤဒီး ဖိသၣ်လၢအိၣ်ဝဲဒၣ် 4 နံၣ်တဂၤမးနီၤ, ဖဲန့ၣ်န့ၣ်လီၤ. စးထီၣ်ဖဲလါမးရှး 24 သီတုၤ 26 သီနံၤန့ၣ် ခီဖျိလၢပယီၤသုးကီၣ်ကးကဘီယူၤ drone ဒီး တၢ်ဟဲတၢၤလီၤဝဲမ့ၣ်ပိၢ်ကိးနံၤဒဲးအဃိ, လီၢ်ကဝီၤဖိလၢအအိၣ်ဘူးဖဲန့ၣ်တဖၣ် ဟဲဃ့ၢ်ထီၣ်ကဒီးဝဲဒၣ်ဆူဘီသ့ၣ်ထၣ်ကရူၢ်ပူၤ, ပှၤနီၣ်ဂံၢ်နီၣ်ဒွးခဲလၢာ်ကအိၣ်ဝဲဒၣ် 400 ဂၤဒီး ဟံၣ်ဃီလၢအအူအီၣ်ခဲလၢာ်ကအိၣ်ဝဲဒၣ် 35 ဖျၢၣ်လံန့ၣ်လီၤ. ဒီးအဝဲန့ၣ်မ့ၢ်ဒၣ်အီၤနီၤ ပှၤလုၢ်တၢ်ကစီၣ်ဒီး အဝဲလၢသုးက့ယဲၢ်ဟီၣ်ကဝီၤပူၤသနာ်က့န့ၣ် လၢယသ့ၣ်ညါအီၤဒ်န့ၣ် ဘၣ်ယၤ အဝဲဒီပုၢ်ဝဲၢ်မုၣ်တဂၤဆၢန့ၢ်ယၤအီၤဒ်န့ၣ် တၢ်မ့ၢ်သးအီၤဒ်န့ၣ် အဝဲ ယတထံၣ်လၢတၢ်ကစီၣ်ဟးနီတတီၤဒံးဘၣ်နီၤ တဲလၢဘၣ်ဃးလၢသုးက့ယဲၢ်ဟီၣ်ကဝီၤဒီး ဖဲမဟါကတနံၤန့ၣ် အဝဲ သံသၢဂၤစ့ၢ်ကီးမ့ၢ်နီၤ ပှၤမူပှၢ်တကပၤန့ၣ် ပၣ်ကဒီးမိၢ်ဒၢတဂၤစ့ၢ်ကီး သနာ်က့ဒီး ဆိကမိၣ်တသီခံသီန့ၣ် အတသီဧါ မ့မ့ၢ်ခဲမုၢ်ဆ့ၣ်ဒီး အဝဲတၢ်ကစီၣ်က update သးဒီး တၢ်လီၢ်တၢ်ကျဲဟီၣ်ကဝီၤဖဲလဲၣ်ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဆၢကတီၢ်ခဲအံၤ တၢ်ကစီၣ်ဒီးမ့ၢ်ဒၣ်ထဲလီၤ လၢပကညီတၢ်ပၢၢ်ဆၢဟီၣ်ကဝီၤပူၤဒီး ကညီဖိလၢအစံးလီၤသးလၢအဲၣ်ကညီပၢၢ်ဆၢသ့ၣ်တဖၣ်ဒီး လၢအတမၤသကိးဒီးသုးမီၤစိရိၤဘၣ်သ့ၣ်တဖၣ်န့ၣ် အဝဲသ့ၣ်လၢအကျိၤအကျဲအကရူၢ်ကရၢဒၣ်ဝဲန့ၣ် ဟူးဂဲၤဝဲမၤသကိးဝဲ ဒုးယၤဝဲလၢအကျိၤအကျဲအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ဒ်လဲၣ်ဒ်လဲၣ်အီၤဒီး တၢ်ကစီၣ်တနံၤညါဒ်မ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ဂ့ၢ်လီၤဆီလၢမ့ၢ်အိၣ်ဂ့ၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် ဟါလၢက့ၤကိးဂၤဒဲးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲးနီၤ.